ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 24 သီ, 2023 ဒီးပကမၤလိသကိးလံာ်ယဲၢ်မိၤၡ့ အဆၢဒိၣ် 24 အဆၢဖိ 1 ပၢၢ်လၢ 22 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, နမ့ၢ်ပကစၢ်ပယွၤပစီၤပၤလီၤ. နအံးထွဲကွၢ်ထွဲပှၤ နပၢနဆှၢပှၤ တၢ်ဘျုးဒိၣ်မးလီၤ. ကတီၢ်နၣ်ရံၣ်လၢပကမၤလိကစၢ်ယွၤအကလုၢ်ကထါ, ပကန့ၢ်ဂံၢ်န့ၢ်ဘါအါထီၣ်အဂီၢ်န့ၣ် ကစၢ်ဖှူပှၤဒီးကစၢ်သးမုာ်စီဆှံ ကဒုးပၢၢ်နၢ်ပှၤ, ပကဘၣ်ဆိၣ်ဂ့ၤဆိၣ်ဝါ, ဒီးပကအါထီၣ်ဂီၢ်ထီၣ်လၢတၢ်တိၢ်န့ၢ်ဖံးဃာ် မၤထွဲကစၢ်ကလုၢ်ကထါ တၢ်မ့ၢ်တၢ်တီအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ, ပဝဲတဂၤဘၣ်တဂၤမ့ၢ်ပဝဲဟံၣ်ဖိဃီဖိဒူၣ်ထၢ ဒူသဝီ တၢ်အိၣ်ဖှိၣ်ဖိထံဖိကီၢ်ဖိ ပှၤကလုာ်ပှၤကညီအိၣ်ဆိးလီၢ်ကျဲတပူၤလၢ်လၢ် ကစၢ်ကွၢ်က့ၤပှၤထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကစၢ်ပၢဆှၢဆိၣ်ဂ့ၤက့ၤပှၤ ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိး တၢ်ဒုးတၢ်ယၤ တၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိအပူၤစ့ၢ်ကီးဒ်လဲၣ် ကစၢ်ယွၤကဆှၢပှၤ ကစၢ်ယွၤဆိၣ်ဂ့ၤက့ၤပှၤ ကျဲလၢအတအိၣ်ဖျါဘၣ်အပူၤန့ၣ် ကစၢ်ကမၤသ့ၣ်ဖးကွံာ်ပီၣ်လဲၣ်ဂီၤအံၤ ဒီးပကခီဂာ်ဘၣ်ပီၣ်လဲၣ်ဂီၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့ အဆၢဒိၣ် 24 ဆၢဖိ 1 ပၢၢ်လၢ 22 အတၢ်ဂ့ၢ်မိၢ်ပှၢ်န့ၣ်လီၤ. ခ့ခါကျိာ်အံၤန့ၣ် ပာ်လီၤတၢ်ဂ့ၢ်မိၢ်ပှၢ်ခံမံၤလီၤ. တၢ်မၤဖှီၣ် ဒီးတၢ်ဒိးတ့ဒိးဖျီကဒါက့ၤ အခီပညီန့ၣ် နဟံးန့ၢ်နမါ ဒီးနမံတဘၣ်သူၣ်ဘၣ်သးဒီးနမၤလံာ်လီၤဖှီၣ် ဒီးအဝဲမံကဲထီၣ်ပှၤဂၤအမါ ဒီးလၢခံန့ၣ် ဒီးအဝၤလၢအဒိးန့ၢ်ဝဲန့ၣ်မံသံ ဒီးအဝဲန့ၣ်နဟံးန့ၢ်က့ၤအီၤတသ့လၢၤဘၣ်. အဃိသတးန့ၣ်ဒီး တၢ်မၤလံာ်လီၤဖှီၣ် ဒီးတၢ်ဒိးတ့ဒိးဖျီက့ၤ အဝဲအဆၢဖိ 1 ပတုၤလၢ 4 လီၤ. ဒီးခံခါတခါန့ၣ်အံၤန့ၣ်ဒီး ဘၣ်ဃးဒီးတၢ်သိၣ်တၢ်သီအကလုာ်ကလုာ်တဖၣ်လီၤ. လၢ Dallas Commentary အညါပူၤအံၤန့ၣ်န့ၣ် အဝဲစံးဝဲဒၣ်လၢ various law တၢ်သိၣ်တၢ်သီအကလုာ်ကလုာ်လီၤ. တၢတခါန့ၣ်န့ၣ် divorce and remarriage အခီပညီ နဟ့ၣ်လံာ်လီၤဖှီၣ် ဒီးတၢ်ဒိးတ့ဒိးဖျီက့ၤကဒီးသး. ခံမံၤတမံၤန့ၣ် kidnapping အခီပညီန့ၣ် ပှၤလၢ အခီပညီန့ၣ် အဟုၣ်ဆါဒီပုၢ်ဒီဝဲၢ်စ့ၢ်န့ၣ်လီၤ. သၢခါတခါန့ၣ် စံးဝဲဒၣ်လၢ skin diseases အဝဲ ဖံးညၣ်တၢ်လိၤတဂ့ၤအတၢ်ဆါစ့ၢ်န့ၣ်. လွံၢ်ခါတခါန့ၣ် collecting a pledge အခီပညီန့ၣ် ပှၤဟံးန့ၢ်ဃာ် တၢ်လၢနအိၣ်ဒီးပှၤဘၣ်ဟ့ၣ်နၤကီၢ်ယဲန့ၣ်န့ၣ် အဝဲစ့ၢ်နကဘၣ်မၤဒီး နကဘၣ်ဟ့ၣ်က့ၤအီၤန့ၣ်လီၤ. ဒီးလၢခံတခါန့ၣ် paying workers ပှၤလၢအမၤတၢ်လၢနဂီၢ်အဘူးအလဲန့ၣ်န့ၣ် နဘၣ်ဟ့ၣ်အီၤတဟါဃီလီၤ. ဒီးလၢခံတခါန့ၣ် responsibility for guilt within the family လၢဒူၣ်ဖိထၢဖိအကျါန့ၣ်န့ၣ် မူဒါန့ၣ်လီၤ. Within the family စ့ၢ်န့ၣ်အိၣ်ဝဲလီၤ. ဒီးလၢခံတခါန့ၣ် တဲဒၣ်လၢ treatment of aliens နီၤ အခီပညီန့ၣ်န့ၣ် ပှၤလၢအမ့ၢ်ပှၤစီဆှံယဲန့ၣ် နကဘၣ်မၤအီၤဒ်လဲၣ် treatment for the aliens နီၤ အဝဲတၢ်ဂ့ၢ်တခါဘၣ်တခါန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤထါဒီးပစံးလၢ န့ၢ်မါန့ၢ်ကီၢ်ကူၣ်ကတီၢ်, နန့ၢ်မါမ့ၢ်ဂ့ၤ အခီပညီ နန့ၢ်တၢ်အုၣ်ကီၤန့ၣ်နီၤ တၢ်ဟ့ၣ်ကီၢ် အခီပညီ သက်သေခံပစ္စည်း အာမခံပစ္စည်း ယဲန့ၣ်နီၤ ဒီးလၢကူၣ်ဘုအကတီၢ်ခဲလၢာ်ခဲဆ့ အဝဲန့ၣ်နဘၣ်မၤအီၤလၢတၢ်ဆိၣ်ဂ့ၤအဂီၢ်အံၤန့ၣ်လီၤ. နအိၣ်မူန့ၣ် နဘၣ်အိၣ်မူလၢပှၤဂၤအတၢ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 13 လီၤ. အဆၢဖိ 12, 13 န့ၣ်စံးဝဲဒၣ်, ပှၤတဂၤဂၤမ့ၢ်ဖှီၣ်မ့ၢ်ယာ်ဒီး နတဘၣ်မံဒီးအတၢ်ဟ့ၣ်ကီၢ်ဘၣ်. ဖှီၣ်ယာ်ဒီးအခီပညီန့ၣ် အဝဲဟဲဃ့လိာ်တၢ်လၢနအိၣ်ဒီး ဟ့ၣ်ဝဲမံတန့ၢ်ဘၣ်ဖုးအဃိသတးန့ၣ်န့ၣ်ဒီး အခီပညီန့ၣ်န့ၣ် အာမခံပစ္စည်း န့ၣ်နီၤ နဆံနံၣ်တံၢ်ဃာ်လၢအိၣ်ဟ့ၣ်ကီၢ် တုၤမုၢ်လီၤနုာ်ဒီး နဘၣ်ဟ့ၣ်က့ၤအီၤလီၤ. အတၢ်ဟ့ၣ်ကီန့ၣ်သပှၢ်တၢၢ်, နဘၣ်ဟ့ၣ်က့ၤအီၤလၢအတၢ်ဟ့ၣ်ကီန့ၣ်သပှၢ်တၢၢ်, ဒ်သိးအကမံလၢအယၢ်ဒၣ်ဝဲအပူၤဒီးဆိၣ်ဂ့ၤနၤလီၤ. အခီပညီန့ၣ် အဝဲဟ့ၣ်ကီနၤလၢအယၢ်ဒီး မနၤခီန့ၣ် တၢ်ခုၣ်ဒီးမ့တမံဘၣ်လၢအယၢ်ဒီး တၢ်ကခုၣ်ဘၣ်အီၤလီၤ. အဃိသတးကမံလၢအယၢ်ဒီးကဟ့ၣ်ကဆိၣ်ဂ့ၤနၤလီၤ. ဒီးကကဲထီၣ်တၢ်တီတၢ်လိၤလၢနဂီၢ်လၢယွၤနကစၢ်အမဲာ်ညါလီၤ. အဃိသတးန့ၣ်ဒီး နဘၣ်အိၣ်မူလၢပှၤဂၤအတၢ်ဆိၣ်ဂ့ၤဆိၣ်ဝါအဂီၢ်, ပှၤဘၣ်ကီဘၣ်ခဲဒီး အခီပညီ နတဘၣ်ဟံးန့ၢ်တၢ်ခွဲးတၢ်ယာ် လၢပှၤဘၣ်ကီဘၣ်ခဲအဖီခိၣ်ဘၣ်အံၤန့ၣ်လီၤ. ဒီးတၢ်ဝဲန့ၣ် ကကဲထီၣ်တၢ်ဆိၣ်ဂ့ၤလၢနဂီၢ်အံၤန့ၣ်လီၤ. အဝဲအဆၢဖိ 12, 13 လီၤ. ဒီးတၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 12, 13 န့ၣ်လီၤ. ဒီးတၢ်ကတိၤလၢညါအီၤန့ၣ်ဒီး တၢ်ကတိၤလၢညါန့ၣ် ကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်, ဒီးအဝဲန့ၣ်န့ၣ် နတၢ်ကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်အံၤန့ၣ် ကဒုးကဲထီၣ်က့ၤတၢ်ဆိၣ်ဂ့ၤလၢနဂီၢ်, ဒီးအဝဲန့ၣ်န့ၣ် တၢ်တီတၢ်လိၤလၢနဂီၢ်လီၤ. အခီပညီန့ၣ်န့ၣ် နီၢ်နီၢ်ဒ်ဒီး ပှၤမ့ၢ်ဟဲလိာ်နၤတၢ်ဒ်ဒီး ပှၤမ့ၢ်ဟ့ၣ်ကီၢ်နၤဒ်ဒီး နဘၣ်ဟံးန့ၢ်လီၤ. ဘၣ်ဆၣ်ခီဖျိလၢနဟ့ၣ်က့ၤအီၤ နခီၣ်ဆါနသး အဝဲအံၤဆၢန့ၣ်န့ၣ် နနာ်န့ၢ်ပှၤဂၤ အဝဲအံၤဆၢန့ၣ် မ့ၢ်က့ၤဒၣ်လၢ တၢ်တီတၢ်လိၤလၢနဂီၢ်လီၤ. ဒီးကကဲထီၣ်တၢ်တီတၢ်လိၤလၢနဂီၢ်လၢယွၤနကစၢ်အမဲာ်ညါလီၤ. နမ့ၢ်အိၣ်မူလၢတၢ်ဆီၣ်လီၤသူၣ်ဆီၣ်လီၤသး အဲၣ်ပှၤလၢအဘၣ်ကီဘၣ်ခဲအဃိသတးန့ၣ်ဒီး အဝဲပာ်ဖျါထီၣ်နမ့ၢ်ပှၤလၢအိၣ်မူတီတီလိၤလိၤ လၢပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါအံၤန့ၣ်လီၤ. နဘၣ်ကဲထီၣ်ပှၤလၢအဘၣ်ဆိၣ်ဂ့ၤ, ဒီးကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်, ဒီးကစၢ်ယွၤန့ၣ်န့ၣ် ကကွၢ်လီၤကထံၣ်ဝဲဒီးကဆိၣ်ဂ့ၤနၤ, ဒီးအဝဲကမ့ၢ်က့ၤတၢ်တီတၢ်လိၤလၢနတၢ်အိၣ်မူအဂီၢ်, လၢနအိၣ်မူန့ၣ်လၢပှၤဖှီၣ်ဖိယာ်ဖိအဂီၢ်အံၤန့ၣ်လီၤ. နမ့ၢ်တအိၣ်မူလၢပှၤဖှီၣ်ဖိယာ်ဖိ ပှၤဘၣ်ကီဘၣ်ခဲန့ၣ် အဝဲန့ၣ်န့ၣ် နတၢ်အိၣ်မူန့ၣ် တအိၣ်ဒီးတၢ်တီတၢ်လိၤဘၣ်, အိၣ်ဒၣ်နအိၣ်မူလၢတၢ်မၤနၢၤမၤကျံၤ တၢ်ဆီၣ်ဘံၣ်ဆီၣ်ဘၢပှၤဂၤတဖၣ်အပူၤအံၤန့ၣ်လီၤ. အဝဲအံၤန့ၣ် တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ်မ့ၢ်ဝဲဒၣ် န့ၢ်မးတဘျုးဟ့ၣ်လီၤပှၤ, အခီပညီန့ၣ် နန့ၢ်နမါ ဒီးနထံၣ်လၢတၢ်ဝဲတဘၣ်ဘျုးဘၣ်ဖှိၣ်လၢနဂီၢ်ဧိၤ, ဒီးနထံၣ်တၢ်လီၤတူာ်လီၤကာ်လၢနမါအလိၤ, အဃိသတး နမ့ၢ်ဟ့ၣ်အီၤလံာ်လီၤပှၤဒီး အခီပညီနဟ့ၣ်အီၤသ့လီၤ. ဒ်စီၤမိၤၡ့အတၢ်သိၣ်တၢ်သီအသိးန့ၣ်န့ၣ်ဒီး လၢခံန့ၣ် နမါန့ၣ် ကထီၣ်ပှၢ်ဒီးပှၤဂၤ, ဒီးပှၤဂၤတဂၤန့ၣ် မ့ၢ်သံဘၣ်ဖုးန့ၣ် အဝဲနဟံးန့ၢ်က့ၤအီၤတသ့ဘၣ်, လၢခံန့ၢ်အီၤတသ့ဘၣ်, န့ၢ်မးတဘျုးဟ့ၣ်လီၤပှၤ, လၢခံန့ၢ်အီၤတသ့ဘၣ်အံၤန့ၣ်လီၤ. အဝဲဆၢဖိ 1 ပတုၤလၢ 4 လီၤ. အဝဲဘၣ်ဃးဒီး remarriage န့ၣ်လီၤ, divorce with the remarriage အခီပညီ 1 ပတုၤလၢ 4 လီၤ. တုၤပှၤဟံးန့ၢ်အမါအိၣ်ဃုာ်ဒီးအီၤဒီး မ့ၢ်တဘၣ်ဘျုးဘၣ်ဖှိၣ်လၢအမဲာ်ညါလၢတၢ်ဘၣ်အၢတမံၤမံၤလၢအထံၣ်န့ၢ်လၢအလိၤအဃိဒီး ကကွဲးဒၣ်ဝဲလၢလံာ်လီၤပှၤတဘ့ၣ်လၢအဂီၢ်, ဒီးဟ့ၣ်လီၤအီၤလၢအစုပူၤ, ဒီးမၢဟးထီၣ်ကွံာ်လၢအဟံၣ်ပူၤန့ၣ်လီၤ. အခီပညီန့ၣ် နမါန့ၣ် နထံၣ်လၢတကဲဘျုးဒီးအဝဲအိၣ်ဒီးအခီပညီန့ၣ်န့ၣ် တၢ်အၢ တၢ်ဘၣ်အၢတမံၤမံၤလၢအလိၤန့ၣ်လီၤ. အဝဲဆၢဖိ 10 န့ၣ် ဒီးတုၤဟးထီၣ်ကွံာ်လၢနဟံၣ်ပူၤ, ဒီးကလဲၤဒၣ်ဝဲ, ဒီးကကဲထီၣ်ဘၣ်ပှၤပိာ်ခွါတဂၤဒၣ်အမါလီၤ. ဒီးလၢခံတဂၤမ့ၢ်သးဟ့အီၤ, ဒီးပှၤလၢခံတဂၤမ့ၢ်သးဟ့ဒီးကွဲးန့ၢ်အီၤလံာ်လီၤပှၤ, ဒီးဟ့ၣ်ဝဲလၢအစုပူၤ, ဒီးမၢဟးထီၣ်ကွံာ်လၢအဟံၣ်ပူၤမ့ၢ်ဂ့ၤ, ပှၤလၢခံတဂၤလၢအန့ၢ်မါလၢအီၤမ့ၢ်သံမ့ၢ်ဂ့ၤ, အဝၤလၢအခီၣ်ထံးလၢအမၢအဟးထီၣ်ကွံာ်တဂၤန့ၣ် တန့ၢ်က့ၤမါလၢအီၤ လၢအဘၣ်တၢ်မၤအီၤတကဆှီဘၣ်အလီၢ်ခံန့ၣ်ဘၣ်. အဂ့ၢ်ဒ်အံၤ, တၢ်န့ၣ်မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. ဒီးနတဘၣ်ဒုးမၤတၢ်ဒဲးဘးလၢထံဧိၤကီၢ်ဧိၤ လၢယွၤနကစၢ်ဟ့ၣ်လီၤနၤလၢတၢ်န့ၢ်သါအဂီၢ်ဘၣ်. အဃိသတးန့ၣ်ဒီး မါတဂၤ လၢနတဘၣ်သူၣ်ဘၣ်သး နစူးကွံာ်အီၤဝံၤ နဟ့ၣ်အီၤလံာ်လီၤပှၤဝံၤအလီၢ်ခံန့ၣ်န့ၣ် ဟံးန့ၢ်က့ၤအီၤတဂ့ၤ. အခီပညီတၢ်ဝဲန့ၣ်န့ၣ် မ့ၢ်တၢ်သးဘၣ်အၢလၢ ကစၢ်ယွၤအဂီၢ် လၢထံကီၢ်လၢကစၢ်ယွၤဟ့ၣ်လီၤနၤအပူၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်န့ၣ် န့ၢ်မါ အဝဲပှၤလၢအန့ၢ်မါသီသီန့ၣ်လီၤ. န့ၢ်မါအိၣ်ဒီနံၣ်ညါ, န့ၢ်မါသီအိၣ်ဒီနံၣ်ညါ, တထီၣ်တၢ်ဒုးသးခုမး, ပှၤလၢအန့ၢ်အမါသီသီတဂၤန့ၣ်န့ၣ် လၢဒီတနံၣ်ညါအဂီၢ်န့ၣ် အဝဲတလိၣ်ထီၣ်တၢ်ဒုး, အဃိဝဲဒၣ်ကအိၣ်ဒီးအမါ ဒီးကဒုးသးခုအမါအဂီၢ်န့ၣ်လီၤ. အဝဲဆၢဖိ 5 လီၤနီၤ, တုၤပှၤဟံးန့ၢ်အမါသီဒီးတဘၣ်လဲၤဒုးသု, ဒီးပှၤတဘၣ်ပာ်တၢ်လၢအလိၤနီတမံၤဘၣ်. ပှၤတဘၣ်ပာ် အခီပညီ တၢ်ဖံးတၢ်မၤမ့ၢ်ဂ့ၤ, မူဒါမ့ၢ်ဂ့ၤ, ကဒုးတၢ်အဂီၢ်မ့ၢ်နီတမံၤဘၣ်. ကအိၣ်ပူၤဖျဲးလၢအဟံၣ်ပူၤတနံၣ်ညါ, ဒီးကဒုးသးခုအမါလၢအဟံးန့ၢ်ဝဲန့ၣ်လီၤ. အခီပညီန့ၣ်န့ၣ် တၢ်သိၣ်တၢ်သီတဘၣ်တၢ်မၤတံာ်တာ်အီၤနီတမံၤဘၣ်. အဝဲ အခီပညီန့ၣ်န့ၣ် ပှၤလၢအသူၣ်ထီၣ် 7 သီ 8 သီ ကအိၣ်ဒီးတၢ်သူၣ်ခုသးခု သူၣ်ဖှံသးညီ ကအိၣ်သဘျ့ဒၣ်ဝဲန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဟံၣ်ဖိဃီဖိအမူအဒါလီၤနီၤ. အဝၤတဂၤအမူအဒါအံၤန့ၣ်လီၤ. ဒီးတၢ်မၤလိသၢမံၤတမံၤန့ၣ် ဟ့ၣ်ကီၤ ဆၢၣ်ဂုာ်ဟံၣ်တဂ့ၤ, ပှၤမ့ၢ်ဟ့ၣ်နၤလၢ ဆၢၣ်ဂုာ်လၢာ်န့ၣ်နီၤ, အဝဲနဂံၢ်ဘုန့ၣ် ပှၤဂံၢ်လၢဆၢၣ်ဂုာ်ဟံၣ်တဂ့ၤ, တၢ်န့ၣ်မ့ၢ်သးသမူပှ့ၤ, အခီပညီ နမ့ၢ်ဟံးန့ၢ်ဆၢၣ်ဂုာ်လၢာ်န့ၣ်ဒီး ပှၤတဆၢန့ၣ်န့ၣ် ဂံၢ်အီၤက့ၤ အဘုအဟု ဒီးအဘုစူၢ်ဒီးတသ့လၢာ်, တၢ်ဝဲန့ၣ်မ့ၢ်ဒၣ်အသးသမူအဂီၢ်အဃိသတးန့ၣ်ဒီး ပှၤမ့ၢ်ဟ့ၣ်နၤကီၢ် ဟ့ၣ်ကီၤနၤလၢဆၢၣ်ဂုာ်လၢာ်န့ၣ်ဒီး တဘၣ်ဟံးန့ၢ်အီၤဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိသၢခါတခါအဆၢဖိ 6 လီၤ. ဆၢၣ်ဂုာ်လၢာ်မ့ၢ်ဂ့ၤ, ဆၢၣ်ဂုာ်လၢာ်လၢအဖီခိၣ်တဖျၢၣ်မ့ၢ်ဂ့ၤ, တၢ်လၢဆၢၣ်ဂုာ်လၢာ်န့ၣ်န့ၣ် လၢညါခီ ပအိၣ်လၢခိဒီး မ့ၢ်လၢပှၤဟ့ၣ်တၢ်အိၣ်တစံၣ်အတၢ်အိၣ်အဃိသတးန့ၣ်ဒီး ပှၤလၢအတဟ့ၣ်တၢ်အိၣ်စံၣ် တလဲၤဂံၢ်ဘၣ်ဘု, တလဲၤဂံၢ်ဘၣ်ဘုဒီး အခီပညီနဘၣ်စုအီၤဘု, နစုဘုအီၤန့ၣ်အီၤန့ၣ်ဒီး ကီ, ဒီးနမ့ၢ်ဂုာ်လၢဆၢၣ်ဂုာ်လၢာ်န့ၣ် ဆၢၣ်ဂုာ်လၢာ်န့ၣ်အိၣ်အဖီလာ်တခါ ဒီးအဖီခိၣ်တခါန့ၣ် နဂုာ်ဒ်ဒီးအဝဲဒီးဘုဟဲလီၤန့ၣ်နီၤ, ပာ်လၢဟံၣ်ဖီလာ်ဒီးပှၤလၢအဟဲဂုာ်ယဲန့ၣ်ဂုာ်, ဒီးဘုတတီၢ်န့ၣ် ပှၤဟ့ၣ်ဂၤပှၤတပျံၤဘၣ်, နီၢ်နီၢ်ပတအဲၣ်ဒိးစံးန့ၢ်အီၤ, ဘၣ်ဆၣ်မ်န့ၣ်ဒီး ပှၤသ့ၣ်ညါတၢ်ဘျုးတၢ်ဖှိၣ်ဒီး နမ့ၢ်စုအီၤန့ၣ်တညီ, နဂုာ်လီၤဂုာ်ဂုာ်ဒီး လၢခံဒီး နဘုတခွဲတတီၢ်န့ၣ် ဝံၤဒီးနဃးဒီးအခီပညီန့ၣ်ဒီး နဆ့ဖီတ့အီၤသ့န့ၣ်နီၤ, အဝဲဆၢၣ်ဂုာ်လၢာ်န့ၣ်အိၣ် ခံပတီၢ်န့ၣ်နီၤ, အဖီခိၣ်တပတီၢ်န့ၣ် နဘၣ်ဂုာ်အီၤဒီးအဝဲအံၤန့ၣ်န့ၣ် အခီပညီတရံးသးအဖီလာ်တပတီၢ်န့ၣ် အဝဲအံၤန့ၣ်န့ၣ် မၤသးဒ်ဒီး အဂံၢ်ထံးန့ၣ်နီၤ, အဝဲအံၤန့ၣ် ပှၤမၤတံၢ်ဂၤအဘ့ၣ်ဘၣ်ဖိယဲန့ၣ် ဂံၢ်သးဒ်န့ၣ်စ့ၢ်, ဒီးအဃိသတးန့ၣ် ဆၢၣ်ဂုာ်မ့ၢ်ဂ့ၤ, ဆၢၣ်ဂုာ်လၢာ်အဖီခိၣ်တဖျၢၣ်မ့ၢ်ဂ့ၤ, ပှၤတဘၣ်ဟံၣ်ကီၤဘၣ်. အဂ့ၢ်ဒ်အံၤ, မ့ၢ်ဟံၣ်ကီၤပှၤကညီအသးသမူလီၤ. အခီပညီတဘၣ်ဟံၣ်ကီၤလၢဆၢၣ်ဂုာ်လၢာ် လၢကကဲထီၣ်က့ၤတၢ်ကီတၢ်ခဲလၢပှၤကအီၣ်အီတၢ် ဒီးပှၤကမူကဂဲၤအဂီၢ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤ ဟ့ၣ်ဒီပုၢ်ဝဲၢ်, ဟုၣ်ဒီပုၢ်ဝဲၢ်ဆါကွံာ်အီၤ, ကဘၣ်တၢ်မၤသံကွံာ်လီၤ. အခီပညီန့ၣ်န့ၣ် ပှၤလၢအဟုၣ်အဒီပုၢ်ဝဲၢ်မၤတရီတပါဒီးဆါကွံာ်ဝဲဆဲန့ၣ် တၢ်ဝဲဆဲန့ၣ် ပှၤကဘၣ်တၢ်မၤသံကွံာ်အီၤလီၤ. ပှၤမ့ၢ်ထံၣ်န့ၢ်ပှၤဟုၣ်န့ၢ်ဒီပုၢ်ဝဲၢ်, ပှၤအံၣ်စရ့လးဖိအကျါဒီးမၢကကုာ်ဒီးဆါကွံာ်အီၤဒီးပှၤလၢအဟုၣ်တၢ်တဂၤန့ၣ် ကဘၣ်တၢ်မၤသံအီၤလီၤ. နဘၣ်ပာ်ကွံာ်တၢ်အၢလၢသုကျါလီၤ. အခီပညီမၤအၢမၤနး ဒီပုၢ်ဝဲၢ်တကးဒံးဘၣ် ဆါကွံာ်ဒီပုၢ်ဝဲၢ်အဃိသတးန့ၣ်ဒီး တၢ်အၢတၢ်သီတမံၤန့ၣ်န့ၣ် အဝဲနဘၣ်ပာ်တ့ၢ်အီၤလီၤ. ဒီးနဘၣ်တြူာ်ကွံာ်အီၤ, အဝဲန့ၣ်မ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်န့ၣ်န့ၣ် အဆၢဖိ 8 ဒီး 9 န့ၣ်နီၤ, လုၢ်ဒိၣ်လ့ဝံတကနၣ် တၢ်ဆါအၢအံၤ ကဟဲဘၣ်. အခီပညီပှၤတဂၤန့ၣ် ပှၤလုၢ်တၢ်အဒိၣ်အတၢ်ကတိၤမ့ၢ်ဂ့ၤ, ပှၤလ့ဝံဖိ အဝဲမ့ၢ်တဒိကနၣ်ဝဲအဃိသတး တၢ်ဆါအၢဆဲန့ၣ် ကဟဲဘၣ်ဝဲသ့ၣ်လီၤ. တၢ်ဆါအၢအကတီၢ်န့ၣ် ပလီၢ်နသးလၢ နကတိၤန့ၢ်တၢ်လီၤတံၢ်လီၤဆဲးဒီးမၤဒံးကယဲၢ်တၢ်လၢပှၤလုၢ်တၢ်အဒိၣ်ဒီးပှၤလ့ဝံဖိကသိၣ်လိသုန့ၣ်တက့ၢ်. ဒ်ယမၤလိာ်အီၤအသိးန့ၣ် သုဘၣ်ပလီၢ်သုသးလၢသုကမၤလီၤ. အဝဲန့ၣ်န့ၣ် တၢ်ဆါအၢ လၢအကတီၢ်န့ၣ် ကဟဲဘၣ်နၤန့ၣ် နဘၣ်ပာ်သူၣ်ပာ်သးဒီး နဘၣ်ပာ်သူၣ်ပာ်သးခီဖျိမနုၤလဲၣ်ဆို နဘၣ်တိၢ်န့ၢ် ပှၤလ့ၤဝံဖိဒီးပှၤလုၢ်တၢ်အဒိၣ် အတၢ်သိၣ်တၢ်သီသ့ၣ်တဖၣ်လီၤ. အဆၢဖိ 9 အံၤန့ၣ်န့ၣ် လၢသုဟးထီၣ်လၢအဲၤကူပတူးအလီၢ်ခံန့ၣ် ယွၤမၤနီၢ်မံရယၤ လၢကျဲပူၤဒ်လဲၣ်ဒ်လဲၣ်န့ၣ် သ့ၣ်နီၣ်ထီၣ်တက့ၢ်. နီၢ်မံရယၤန့ၣ် မ့ၢ်လၢအဝဲဒၣ်ပူထီၣ်ဝဲဒၣ်စီၤမိၤၡ့အတၢ်သိၣ်တၢ်သီတဒိကနၣ်ဝဲ, အဲၣ်ဒိးပူထီၣ်အခိၣ်အနၢ်အဃိသတးန့ၣ်ဒီး တၢ်ဆါအၢဘၣ်အီၤန့ၣ် အဝဲတဘၣ်သ့ၣ်နီၣ်ထီၣ်က့ၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤလိယဲၢ်လီၤ. တၢ်မၤလိဃုအံၤန့ၣ်န့ၣ် ဟ့ၣ်ကီၤဟ့ၣ်ဟ့ၣ်တချုးမံ အခီပညီန့ၣ် ပှၤမ့ၢ်ဟ့ၣ်နၤလၢကီၤ လၢပှၤအယၣ်လုၢ်န့ၣ်နီၤ အခီပညီန့ၣ် တချုးမုၢ်လီၤနုာ်န့ၣ် နဘၣ်ဟ့ၣ်က့ၤလီၤ. ကဲထီၣ်ဆိၣ်ဂ့ၤတၢ်တီလံ ဟ့ၣ်ကီၤဟ့ၣ် ပှၤမ့ၢ်ဟ့ၣ်ကီၤဒီးနဟံးန့ၢ်အီၤ ဒီးနဘၣ်ဟ့ၣ်အီၤ, ဟ့ၣ်ကီၤဟ့ၣ်ဟ့ၣ်တချုးမံ ကဲထီၣ်ဆိၣ်ဂ့ၤတၢ်တီလံအံၤန့ၣ်လီၤ. ကကဲထီၣ်တၢ်ဆိၣ်ဂ့ၤ ဒီးတၢ်မ့ၢ်တၢ်တီလၢနဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် လၢအခီပညီန့ၣ် တၢ်ကလုၢ်ထူညါပူၤန့ၣ် ပတဲအီၤဝံၤလံန့ၣ်လီၤ. အဆၢဖိ 10 ပတုၤလၢ 13 န့ၣ်လီၤ. တုၤနဒုးလိၣ်နဒီပုၢ်ဝဲၢ်လၢတၢ်ဒီး နတဘၣ်လဲၤနုာ်ဟံးန့ၢ်အတၢ်ဟ့ၣ်ကီၤလၢအဟံၣ်ပူၤဘၣ်. နဘၣ်ဆၢထၢၣ်လၢခိ, ဒီးပှၤလၢနဒုးလိၣ်တၢ်လၢအီၤတဂၤ ဘၣ်ဟဲစိာ်အတၢ်ဟ့ၣ်ကီၤဆူနအိၣ်လၢခိလီၤ. ဒီးပှၤတဂၤန့ၣ် မ့ၢ်ဖှီၣ်မ့ၢ်ယာ်, ဒီးနတဘၣ်မံဒီးအတၢ်ဟ့ၣ်ကီၤဘၣ်. တုၤမုၢ်လီၤနုာ်ဒီး နဘၣ်ဟ့ၣ်က့ၤအီၤလၢတၢ်ဟ့ၣ်ကီၤန့ၣ်သပှၢ်ကတၢၢ်, ဒ်သိးအကမံလၢအယၣ်ဒၣ်ဝဲအပူၤဒီးဆိၣ်ဂ့ၤနၤလီၤ. ကကဲထီၣ်တၢ်တီတၢ်လိၤလၢနဂီၢ်လၢယွၤနကစၢ်အမဲာ်ညါလီၤ. အဝဲန့ၣ်န့ၣ် နတဘၣ်မၤနၢၤမၤကျံၤ, အခီပညီန့ၣ် ဖှီၣ်ယာ်အဃိသတးဒီး ဟံးန့ၢ်လိၣ်တၢ် ဒီးတၢ်လၢနအဲၣ်ဒိးဟံးန့ၢ် နတဘၣ်လဲၤဟံးန့ၢ်လၢအဟံၣ်ပူၤဘၣ်ဒီး နဘၣ်အိၣ်ခိးလၢခိလီၤ. ဒီးအဝဲဒၣ်ကဟ့ၣ်နၤ, မ့ၢ်ဟ့ၣ်နၤန့ၣ်ဒီး မုၢ်တချုးဘၣ်န့ၣ် နဘၣ်ဟ့ၣ်က့ၤအီၤ, ဒ်သိးကမံဝဲဒၣ်လၢအယၣ်ညါပူၤဒီး အခီပညီန့ၣ်န့ၣ် ကဘၣ်ဆိၣ်ဂ့ၤဆိၣ်ဝါဒီးကဆိၣ်ဂ့ၤဆိၣ်ဝါနၤ, ဒီးအဝဲကကဲထီၣ်တၢ်တီတၢ်လိၤ လၢနဂီၢ်လၢယွၤနကစၢ်အမဲာ်ညါ, လၢနတမၤအၢမၤနး ပှၤဖှီၣ်ဖိယာ်ဖိ ပှၤဘၣ်ကီဘၣ်ခဲဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိဃုလီၤ. တၢ်မၤလိနွံအံၤန့ၣ်န့ၣ် ဘူးလဲဟ့ၣ်တချုးမုၢ်ဟါ, ကိးထီၣ်ယွၤဒဲးဘးထီဒါ. ပှၤတဂၤန့ၣ် မ့ၢ်မၤတၢ်လၢနဂီၢ်အဃိသတးန့ၣ်ဒီး အဘူးလဲလၢတနံၤအဂီၢ်န့ၣ် နဘၣ်ဟ့ၣ်လီၤတချုးလၢမုၢ်ဟါလီၤ. တဘၣ်ပာ်တုၤခဲကိာ်တနံၤတဂ့ၤ. အခီပညီမၤတၢ်လၢနဂီၢ်လၢတနံၤညါအံၤ ဒီးနမ့ၢ်တဟ့ၣ်အီၤလၢတနံၤညါအံၤအဃိသတးန့ၣ်ဒီး အဝဲဒၣ်န့ၣ် ကကိးထီၣ်ကစၢ်ယွၤ ဒီးကကဲထီၣ်တၢ်ဒဲးဘးလၢအထီဒါက့ၤနၤအံၤန့ၣ်လီၤ. အဆၢဖိ 14, 15 လီၤ. ပှၤဒိးလဲဖိလၢအဖှီၣ်ယာ်အနးအဖှီၣ်လၢနဒီပုၢ်ဝဲၢ်အကျါမ့ၢ်ဂ့ၤ, လၢပှၤတခီဘီမုၢ်ဖိလၢနကီၢ်ပူၤအိၣ်လၢနပဲတြီပူၤမ့ၢ်ဂ့ၤ, နတဘၣ်မၤအၢမၤဖှီၣ်အီၤဘၣ်. နဘၣ်ဟ့ၣ်အီၤလၢအဘူးအလဲလၢအမုၢ်နံၤန့ၣ်, ဒီးမုၢ်တဘၣ်လီၤနုာ်လၢအဖီခိၣ်ဘၣ်. အဂ့ၢ်ဒ်အံၤ, မ့ၢ်ပှၤအဖှီၣ်အယာ်, ဒီးတန့ၢ်နသးလၢအီၤလီၤ. တန့ၢ်နသးလၢအီၤလီၤ. မ့တမ့ၢ်ဘၣ်ဒ်န့ၣ်ဒီး ကကိးထီၣ်ထီဒါဘၣ်ဖုးနၤဆူယွၤ, ဒီးတၢ်ဒဲးဘးကအိၣ်ဒီးနၤလီၤ. လၢလံာ်မးသဲ အဆၢဒိၣ် 20 ညါပူၤန့ၣ် ပှၤလၢ အခီပညီန့ၣ် အပၢၤအိၣ်ဒီးအ speed လီၤတဂၤန့ၣ် လၢမုၢ်ဆ့ၣ်ဝါ အဝဲဒၣ်မၢပှၤလဲၤမၤတၢ်ဒီးလၢမုၢ်ဟါလီၤ 11 နၣ်ရံၣ်န့ၣ်နီၤ, အခဲအံၤ 12 နၣ်ရံၣ်ကဝံၤလီၤ. ဒီးမၤ ဒီးတုၤ 12 နၣ်ရံၣ် ပှၤယူဒၤဖိမၤတၢ်တနံၤ 12 နၣ်ရံၣ်, ဒီးမၤဝံၤဒီးအဝဲန့ၣ်န့ၣ် အကစၢ်န့ၣ်ကိးက့ၤဒီး ဟ့ၣ်က့ၤအဘူးအလဲတဂၤဘၣ်တဂၤ တဂၤဘၣ်တဂၤ, ဒီးပှၤလၢအမၤတၢ်လၢခံကတၢၢ်လၢ 12 နၣ်ရံၣ်, ဒီးမုၢ်ကဟါလီၤလီၤ. အဝဲ 6 နၣ်ရံၣ်ဒီးမုၢ်ကဟါလီၤ, 12 နၣ်ရံၣ်လၢပှၤကဘၣ် 5 နၣ်ရံၣ်န့ၣ်နီၤ, ဒီးအဝဲဒၣ်တၢ်မၤလီၢ်အကစၢ်န့ၣ်တဲဒၣ် ကိးက့ၤ ပှၤမၤတၢ်ဖိဒီးပှၤမၤတၢ်လၢခံကတၢၢ်တဂၤန့ၣ် ဟ့ၣ်ဝဲဒနရံတဘ့ၣ်နီၤ, ဒီးပှၤခဲလၢာ်န့ၣ် အဝဲအၢၣ်လီၤဝဲလၢ ကဟ့ၣ်ဝဲလၢဒနရံတဘ့ၣ်ဒီး ဟ့ၣ်ဝဲခဲလၢာ်ခဲဆ့ တၢ်မၤဝံၤတဘျီဃီဒီး ဟ့ၣ်ဝံၤဝဲဒၣ်တဘျီဃီအံၤန့ၣ်လီၤ. အဝဲန့ၣ် တကဲထီၣ်တၢ်အၢတၢ်သီတၢ်ဒဲးဘးလၢနဂီၢ်အံၤဘၣ်န့ၣ်လီၤ. အဝဲမ့ၢ်တၢ်မၤလိနွံလီၤ. တၢ်မၤလိဃိးန့ၣ်န့ၣ် ပာ်ဖိဒဲးဘးတူၢ်ဒၣ်ဝဲ, အခီပညီန့ၣ် တၢ်ဒဲးဘးလၢပၢ်မၤန့ၣ် ကတူၢ်ဒၣ်ဝဲ, ဖိတၢ်ဒဲးဘးလၢအမၤဝဲန့ၣ် ကတူၢ်ဒၣ်ဝဲ, အဃိသတးပမၤတၢ်ပာ်ဖိဒဲးဘးတူၢ်ဒၣ်ဝဲ, ပှၤဂၤဂီၢ် တုၤတဘၣ်ကဲ, ကတူၢ်တၢ်လၢပှၤဂၤအဂီၢ် သုတကဲထီၣ်တဂ့ၤ. အခီပညီန့ၣ်န့ၣ် ဖိတဂၤမၤတၢ်ဒဲးဘးဒီးပၢ်ကဘၣ်တူၢ်ဝဲ, ပၢ်တဂၤမၤတၢ်ဒဲးဘးဒီးဖိကဘၣ်တူၢ်ဝဲ, မ်သုတကဲထီၣ်ဒ်န့ၣ်တဂ့ၤ. ဒ်ပှၤတဂၤမၤတၢ်အၢတၢ်သီတၢ်ဒဲးဘးအသိးန့ၣ် ကဘၣ်တူၢ်ဒၣ်ဝဲန့ၣ်လီၤ. ဆၢဖိ 16 န့ၣ်လီၤ. အပၢ်တဖၣ် တဘၣ်ဘၣ်တၢ်မၤသံအီၤလၢအဖိတဖၣ်အဃိ, ဒီးအဖိတဖၣ်တဘၣ်ဘၣ်တၢ်မၤသံအီၤလၢအပၢ်တဖၣ်အဃိဘၣ်. ပှၤကဘၣ်တၢ်မၤသံအီၤလၢအတၢ်ဒဲးဘးဒၣ်ဝဲအဃိအံၤန့ၣ်လီၤ. အဝဲန့ၣ်မ့ၢ်ဖဲ တၢ်မၤလိ 8 အဆၢဖိ 16 လီၤ. ဒီးလၢခံကတၢၢ်န့ၣ်န့ၣ် တၢ်မၤလိ 9 န့ၣ် တခီဖိၣ်ဃဲ, ပှၤတခီဘီမုၢ်ဖိ, ပှၤဖိၣ်ဃဲဖိမုၣ်ကမဲ, တခီဖိၣ်ဃဲမုၣ်ကမဲ, ကူးတၢ်ဖိးတၢ်ပာ်တ့ၢ်နဲၣ်, နမ့ၢ်ကူးက့ၤတၢ်မ့ၢ် နမ့ၢ်ပာ်ဖှိၣ်က့ၤ တၢ်သူတၢ်သၣ်မ့ၢ်ဂ့ၤန့ၣ် အဝဲအံၤန့ၣ်န့ၣ် ပာ်တ့ၢ်အီၤလၢပှၤမုၣ်ကမဲအဂီၢ်, ပှၤဖိၣ်ဃဲအဂီၢ်, ပှၤတခီဘီမုၢ်ဖိသ့ၣ်တဖၣ်အဂီၢ်, နဘၣ်မၤဒ်န့ၣ်လီၤ. အဝဲဒီးကစၢ်ယွၤကဆိၣ်ဂ့ၤဆိၣ်ဝါနၤ, မ့ၢ်လၢနအိၣ်မူစၢၤ လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်အဃိအံၤန့ၣ်လီၤ. ဆၢဖိ 17 ပလၢ 22 လီၤ. ပှၤတခီဘီမုၢ်ဖိမ့ၢ် ပှၤဖိၣ်ဃဲမ့ၢ် နတဘၣ်ဘိးဃာ်ကပၤန့ၢ်အတၢ်စံၣ်ညီၣ်ဘၣ်. အခီပညီန့ၣ် တၢ်စံၣ်ညီၣ်မ့ၢ်အိၣ်ဒီး နဘၣ်မၤတၢ်တီတီလိၤလိၤလီၤ. တခီဘီမုၢ်ဖိ ပှၤဖိၣ်ဃဲဖိန့ၣ် အသးစံတန့ၢ်, နဟံးန့ၢ်တၢ်ခွဲးတၢ်ယာ်လၢအလိၤတန့ၢ်ဘၣ်. နတဘၣ်ဟ့ၣ်ကီၤဘၣ်ပှၤမုၣ်ကမဲအကူအသိးဘၣ်. ပှၤမုၣ်ကမဲဖိယဲန့ၣ် အကူအသိးတအိၣ်ဘၣ်. အဃိသတးန့ၣ် နတဘၣ်ဟ့ၣ်ကီၤဘၣ်. နဘၣ်သ့ၣ်နီၣ်ထီၣ်က့ၤလၢနမ့ၢ်ပှၤကုၢ်ဖိ လၢအဲၤကူပတူးအပူၤ, ဒီးယွၤကစၢ်ပှ့ၤက့ၤနၤဖဲန့ၣ်လီၤ. မၤသးဒ်န့ၣ်ဒီးယမၤလိာ်နၤ ဒ်သိးနကမၤတၢ်တမံၤန့ၣ်လီၤ. တုၤနကူးဘုလၢနစံာ်ပူၤ, ဒီးနသးပ့ၤနီၣ်ဘုတကဒိၣ်ဒီးတဘၣ်က့ၤ ကဒါက့ၤဟံးန့ၢ်အီၤဘၣ်. ကအိၣ်ဝဲလၢပှၤတခီဘီမုၢ်ဖိအဂီၢ်, ပှၤဖိၣ်ဃဲအဂီၢ်, မုၣ်ကမဲအဂီၢ်, ဒ်သိးယွၤနကစၢ်ကဆိၣ်ဂ့ၤနၤ လၢကယဲၢ်နမၤတၢ်လၢနစုန့ၣ်တက့ၢ်. နမ့ၢ်သးပ့ၤနီၣ်တၢ်ဒၣ်လဲာ် အဝဲတဘၣ်က့ၤဆံးန့ၢ်ဘၣ်ဒီး အဝဲန့ၣ်မ့ၢ်တၢ်ဆိၣ်ဂ့ၤလၢနဂီၢ်လီၤ. ကစၢ်ယွၤဒုးသးပ့ၤနီၣ်နၤဒီး အဝဲန့ၣ်န့ၣ် နသးပ့ၤနီၣ်ဒီး နအဲၣ်ဒိးက့ၤဆံးတဘၣ်က့ၤဒံးဒီး တၢ်အံၤကကဲထီၣ်တၢ်ဆိၣ်ဂ့ၤလၢနဂီၢ်, အဝဲန့ၣ်ကမ့ၢ်တၢ်အီၣ်တၢ်အီလၢပှၤမုၣ်ကမဲဖိၣ်ဃဲပှၤတခီဘီမုၢ်ဖိဆၢအဂီၢ်န့ၣ် အဆၢဖိ 20 န့ၣ် တုၤနတီၢ်နသ့ၣ်စၤယံာ်, ဒီးသ့ၣ်စၤယံာ်ပဝဲန့ၣ် အသၣ်န့ၣ်တမ့ၢ်ဒိၣ်ဘၣ်, အသၣ်ခါပြံပြံလီၤ. ပှၤမ့ၢ်တီၢ်ဒီးလီၤရှုဒီး အခီပညီဘၣ်ထၢက့ၤ, သ့ၣ်စၤယံာ်အသိဆၢန့ၣ် လုၢ်ဒိၣ်ပှ့ၤဒိၣ်အါအံၤလီၤနီၤ. အဃိသတးန့ၣ် လၢခံန့ၣ် ပှၤဒါလီၤတၢ်ကံးညာ် ဒီးပှၤတီၢ်လီၤဒီး နတီၢ်လီၤ နထၢက့ၤန့ၣ် မံလၢာ်ကလၢာ် ဘၣ်ဆၣ်အမုၢ်လိၤန့ၣ်န့ၣ် အခီပညီ တၢ်သူတၢ်သၣ်လၢအသူအသၣ်ဖိလၢအိၣ်တ့ၢ်လၢဒ့ကဆူးတြၢ်ကဆူးယဲန့ၣ် တဘၣ်တီၢ်တၢ်အလၢာ်တဂ့ၤဒီး နဘၣ်ပာ်တ့ၢ်အီၤလီၤ. တုၤနတီၢ်နသ့ၣ်စၤယံာ်ဒီး နတဘၣ်မၤကဒီးအဒ့တဖၣ်လၢခံဘၣ်, အသၣ်အဒ့အသၣ်လၢခံန့ၣ်လီၤ. ကအိၣ်လၢပှၤတခီဘီမုၢ်ဖိအဂီၢ် ဒီးလၢပှၤဖိၣ်ဃဲအဂီၢ်, ဒီးလၢပှၤမုၣ်ကမဲအဂီၢ်လီၤ. တုၤနထၢဖှိၣ်နစပံးသၣ်လၢနစပံးလီၢ်ပူၤဒီး နတဘၣ်ထၢဖှိၣ်လၢခံတၢ်လၢအအိၣ်လီၤတဲာ်ဘၣ်. အခီပညီန့ၣ်န့ၣ် တၢ်လၢအအိၣ်လၢခံလၢအိၣ်လီၤတဲာ် နတထံၣ်ဧိၤ နထၢဖှိၣ်တၢ်တဘျီဃီဒီး အခီပညီန့ၣ် အိၣ်တဒၢတဒီသးလၢနမဲာ်ဆၢအိၣ်န့ၣ်လီၤ. ကအိၣ်လၢပှၤတခီဘီမုၢ်ဖိအဂီၢ် လၢပှၤဖိၣ်ဃဲအဂီၢ် ဒီးလၢပှၤမုၣ်ကမဲအဂီၢ်လီၤ. ဒီးနဘၣ်သးပ့ၤနီၣ်ထီၣ်က့ၤလၢနမ့ၢ်ကုၢ်ဖိလၢကီၢ်အဲၤကူပတူးအပူၤလီၤ. မၤသးဒ်န့ၣ်ဒီးယမၤလိာ်နၤ ဒ်သိးနကမၤတၢ်တမံၤန့ၣ်လီၤ. လၢညါခီ နီၢ်ရူၤသး အဝဲလဲၤထၢဘုစဲလၢစီၤဘိအးအစံာ်ပျီပူၤန့ၣ်ဒီး စီၤဘိအးန့ၣ်မၤလိာ် အခ့အပှၤယဲန့ၣ် ပာ်တ့ၢ်နံၤ ဘုစဲယဲန့ၣ်န့ၣ် လၢနီၢ်ရူၤသးအဂီၢ်ဒၣ်ဝဲ, ဒီးအဝဲကဲထီၣ်က့ၤတၢ်ဆိၣ်ဂ့ၤ လၢစီၤဘိအးအဂီၢ်, ဒီးလၢခံန့ၣ် အဝဲဟံးန့ၢ်အမါ ဒီးနီၢ်ရူၤသး ဒီးအဝဲသ့ၣ်လီၤစၢၤဝဲဒၣ် ပကစၢ်သးဘိယ့ၣ်ၡူးခရံာ် လၢခံတဆီတဆီန့ၣ်လီၤ. အဝဲ နမ့ၢ်ပာ်တ့ၢ်အီၤန့ၣ် ကဲထီၣ်က့ၤတၢ်ဆိၣ်ဂ့ၤ လၢနဂီၢ်ဒီးတၢ်ဆိၣ်ဂ့ၤ လၢပှၤမုၣ်ကမဲပှၤဖိၣ်ဃဲသ့ၣ်တဖၣ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပကဘၣ်အိၣ်မူလၢတၢ်ဆိၣ်ဂ့ၤလၢပှၤဂၤအဂီၢ်, ဒီးပတဘၣ်မ့ၢ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ တၢ်နးတၢ်ဖှီၣ် အီၣ်ကဘျံးအီၣ်ကဘျၣ် မၤနၢၤမၤကျံၤ ဆီၣ်ဘံၣ်ဆီၣ်ဘၢပှၤ ဖှီၣ်ဖိယာ်ဖိ ပှၤဂံၢ်စၢ်ဘါစၢ်သ့ၣ်တဖၣ် ဒီးမၤနၢၤမၤကျံၤပဒီပုၢ်ဝဲၢ် ဃုာ်ဆါကွံာ်မၤအၢမၤသီဘၣ်အံၤန့ၣ်လီၤ. မုၢ်မဆါတနံၤညါ ပဒီပုၢ်ဒီဝဲၢ်စဲန့ၣ်န့ၣ် တမ့ၢ်ထဲလၢဃုာ်ဆါကွံာ်လၢဒုးလီၤယၤလီၤ မၤသံမၤဝီအသးသ့ၣ်တဖၣ်အိၣ်အဃိသတးဒီး ဘၣ်သ့ၣ်နီၣ်လၢတၢ်ထုကဖၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပအဲၣ်ဒိးအိၣ်မူလၢပှၤအါဂၤအတၢ်ဘၣ်ဘျုးဘၣ်ဖှိၣ်အဂီၢ်လီၤ. လၢတၢ်န့ၣ်အဃိသတးဒီး သိၣ်လိပှၤမၤစၢၤပှၤ ပှၤကလုာ်ပှၤကညီ ဒီးသူၣ်ဟ့သးဟ့လိာ်သကိးအသး ဒုးလီၤယၤလိာ်သကိးအသး, ဒီးပှၤတနီၤတဲဒၣ်လၢ တၢ်ဒုးတၢ်ယၤလၢညါခီန့ၣ် ထံကီၢ်အတၢ်ဒုးလီၤ. ဒီးပှၤကလုာ်တကလုာ်ဒီးတကလုာ်အတၢ်ဒုးလီၤ. မုၢ်မဆါတနံၤညါအံၤန့ၣ် ဒီပုၢ်ဝဲၢ်အတၢ်ဒုးလီၤ. ဒီပုၢ်ဝဲၢ်အတၢ်ဒုးန့ၣ် ဟဲသးလၢတၢ်သူၣ်ဟ့သးဟ့ တၢ်သူၣ်က့ၣ်သးကါသ့ၣ်တဖၣ်လီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤ ဒ်သိးဒီး အခီပညီတကီၢ်တကီၢ်အတၢ်ဒုးသ့ၣ်တဖၣ်စ့ၢ်ကီး ကဆိတ့ၢ်ကွံာ်အသး, ပှၤတကလုာ်တကလုာ်အတၢ်ဒုးသ့ၣ်တဖၣ်စ့ၢ်ကီး ကဆိကွံာ်အသး, ပှၤတဂၤဘၣ်တဂၤအတၢ်ထီဒုၣ်ဒီဒါလိာ်သကိးသးသ့ၣ်တဖၣ် ကဆိကတီၢ်ကွံာ်အသး, ဒ်န့ၣ်အသိး တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ တၢ်သူၣ်တမံသးတမုာ် တၢ်အဲၣ်ဒိးမၤဆၢက့ၤတၢ်သ့ၣ်တဖၣ်အံၤစ့ၢ်ကီးန့ၣ် ကဆိကတီၢ်ကွံာ်အသးဒီး ပကထံၣ်က့ၤတၢ်ဃူတၢ်ဖိးနီၢ်နီၢ်လၢပကစၢ်သးဘိယ့ၣ်ၡူးခရံာ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမုာ်